မးသဲအဆၢဒိၣ် 9 ဒီးလဲၤနုာ်လၢကဘီပူၤ, ဒီးခီဂာ်ဝဲ, ဒီးဟဲနုာ်ဆူအဝ့ၢ်ဒၣ်ဝဲအပူၤလီၤ. ဒီးကွၢ်ကွၢ်, ပှၤဟဲစိာ်ပှၤသံတခီပၤတဂၤ မံလီၤလၢအလီၢ်မံပူၤဆူအအိၣ်လီၤ. ဒီးတုၤယ့ၣ်ၡူးထံၣ်အဝဲသ့ၣ်အတၢ်နာ်ဒီး စံးဘၣ်ပှၤသံတခီပၤတဂၤန့ၣ်, ဖိဧၢ, ပာ်နသးခူတလ့ၤတက့ၢ်. နတၢ်ဒဲးဘးပျၢ်လံ. ဒီးကွၢ်ကွၢ်, ပှၤကွဲးလံာ်တနီၤနီၤစံးလၢအသးကံၢ်ပူၤ, တၢ်လၢပှၤတဂၤအံၤ ကတိၤကမၣ်ယွၤလီၤ. ဒီးယ့ၣ်ၡူးသ့ၣ်ညါအတၢ်ဆိကမိၣ်တဖၣ်, ဒီးစံးဝဲဒၣ်, ဘၣ်မနုၤလၢသုဆိကမိၣ်တၢ်အၢလၢသုသးကံၢ်ပူၤလဲၣ်. အဂ့ၢ်ဒ်အံၤ, မ့ၢ်ပစံးညီဖဲလဲၣ်တမံၤလဲၣ်. မ့ၢ်ပစံးလၢနတၢ်ဒဲးဘးပျၢ်ကွံာ်လံန့ၣ် ညီတက့ၢ်. မ့ၢ်ပစံးလၢ ဂဲၤဆၢထၢၣ်ဟးန့ၣ် ညီတက့ၢ်လဲၣ်. ဘၣ်ဆၣ်ဒီး ဒ်သိးသုကသ့ၣ်ညါလၢပှၤကညီဖိခွါအံၤ အိၣ်ဒီးအစိကမီၤ လၢဟီၣ်ခိၣ်ချၢ လၢအကပျၢ်တၢ်ဒဲးဘးဒီး, တုၤနုၤတစု စံးဘၣ်ပှၤသံတခီပၤတဂၤန့ၣ်, ယစံးဘၣ်နၤ, ဂဲၤဆၢထၢၣ်, ဒီးစိာ်ထီၣ်နလီၢ်မံ, ဒီးက့ၤက့ၤဆူနဟံၣ်တက့ၢ်. ဒီးအဝဲဒၣ်ဂဲၤဆၢထၢၣ်, ဒီးက့ၤက့ၤဆူအဟံၣ်လီၤ. ဒီးတုၤပှၤဂီၢ်မုၢ်ထံၣ်ဘၣ်ဝဲဒီး ပျံၤတၢ်, ဒီးစံးထီၣ်ပတြၢၤယွၤလၢဟ့ၣ်တၢ်စိတၢ်ကမီၤထဲထဲန့ၣ်လၢပှၤကညီအဃိလီၤ. ဒီးယ့ၣ်ၡူးဟးထီၣ်ဖဲန့ၣ်, ဒီးထံၣ်ပှၤကညီတဂၤ, ကိးဝဲအမံၤလၢစီၤမးသဲ, ဆ့ၣ်နီၤလၢပှၤဃ့သွဲအလီၢ်, ဒီးစံးဘၣ်အီၤ, ပိာ်ယခံတက့ၢ်. ဒီးဂဲၤဆၢထၢၣ်ပိာ်ထီၣ်အခံလီၤ. ဒီးတၢ်မၤအသးလၢယ့ၣ်ၡူးဆ့ၣ်နီၤသန့ၤတၢ်လၢဟံၣ်ပူၤအဖၢမုၢ်ဒီး, ကွၢ်ကွၢ်, ပှၤဃ့သွဲဒီးပှၤတၢ်ဒဲးဘးဖိအါဂၤ ဟဲဒီးဆ့ၣ်နီၤသန့ၤဃုာ်ဒီးအီၤ, ဒီးအပျဲၢ်အဘီၣ်လီၤ. ဒီးတုၤပှၤဖၤရံၤၡဲသ့ၣ်တဖၣ်ထံၣ်ဝဲဒီး စံးဘၣ်အပျဲၢ်အဘီၣ်, ဘၣ်မနုၤလၢသုသရၣ်အီၣ်တၢ်ဒီးပှၤဃ့သွဲဒီးပှၤတၢ်ဒဲးဘးဖိလဲၣ်. ဒီးယ့ၣ်ၡူးနၢ်ဟူဝဲ, ဒီးစံးဘၣ်အီၤ, ပှၤလၢအအိၣ်ဆူၣ်အိၣ်ချ့တဖၣ်န့ၣ် မၤကသံၣ်သရၣ်အလီၢ်တအိၣ်ဘၣ်. မ့ၢ်ထဲပှၤလၢအမၤတကဲဘၣ်တဖၣ်န့ၣ်ဧိၤလီၤ. တၢ်တထံၣ်အံၤ ဘၣ်ယသးလၢတၢ်သူၣ်ကညီၤတၢ်သးကညီၤဒီး တမ့ၢ်ဘၣ်တၢ်လုၢ်တၢ်ပာ်ဘၣ်န့ၣ်, လဲၤမၤလိတက့ၢ်. အဂ့ၢ်ဒ်အံၤ, ယဟဲကိးက့ၤပှၤအတီအလိၤတမ့ၢ်ဘၣ်, မ့ၢ်ပှၤတၢ်ဒဲးဘးဖိလီၤ. တုၤနုၤတစု စီၤယိၤဟၣ်အပျဲၢ်အဘီၣ်ဟဲဆူအအိၣ်, ဒီးစံးဝဲဒၣ်, ဘၣ်မနုၤလၢပဝဲဒၣ် ဒီးပှၤဖၤရံၤၡဲသ့ၣ်တဖၣ် ဒုးတၢ်အီၣ်တၢ်အီတလီၢ်လီၢ်တလီၢ်လီၢ်, ဒီးနပျဲၢ်နဘီၣ်တဒုးဘၣ်တၢ်အီၣ်တၢ်အီန့ၣ်လဲၣ်. ဒီးယ့ၣ်ၡူးစံးဘၣ်အီၤ, တၢ်လၢတလးမူးအပျဲၢ်အံၤ, ဖဲတလးမူးပိာ်ခွါအိၣ်ဒီးအီၤအဖၢမုၢ်ဒီး, သူၣ်အုးသးအုးဘၣ်ကသ့ဧါ. ဘၣ်ဆၣ်ဒီးအနံၤအသီတဖၣ် ကဘၣ်လၢတၢ်ကထုးဖးတလးမူးပိာ်ခွါဒီးအီၤလီၤ. တုၤနုၤတစု ကဒုးတၢ်အီၣ်တၢ်အီလီၤ. တၢ်အကူအသိးလီၢ်လံၤန့ၣ်, ပှၤတဆးကျးဘၣ်အီၤလၢတၢ်အသီနီတဂၤဘၣ်. အဂ့ၢ်ဒ်အံၤ, တၢ်အသီန့ၣ် ဖှီတၢ်အကူအသိးန့ၣ်, ဒီးအပူၤလီၢ်နးထီၣ်ဝဲလီၤ. ဒီးတၢ်လၢထံဒၢတၢ်ဖံးလီၢ်လံၤအပူၤန့ၣ်, ပှၤတဒၢနုာ်ဘၣ်စပံးထံအသီဘၣ်. မ့ၢ်မၤဒ်န့ၣ်ဒီး, ထံဒၢတၢ်ဖံးန့ၣ် ပိၢ်ဖးဝဲ, ဒီးစပံးထံယွၤလီၤကွံာ်, ဒီးထံဒၢတၢ်ဖံးန့ၣ် ဟးဂီၤဝဲလီၤ. မ့မ့ၢ်တၢ်လၢစပံးထံအသီန့ၣ်, ပှၤဒၢနုာ်အီၤလၢထံဒၢတၢ်ဖံးအသီအပူၤ, ဒီးအိၣ်ဒၣ်တၢ်ခံမံၤလိၤလီၤ. စံၣ်တဲၤတဲလီၤတၢ်တဖၣ်န့ၣ်လၢအီၤအဖၢမုၢ်ဒီး, ကွၢ်ကွၢ်, တၢ်အခိၣ်တဂၤဟဲတီၤလီၤလၢအမဲာ်ညါ, ဒီးစံးဝဲဒၣ်, ယဖိမုၣ်တဂၤကသံဒံးခဲကနံၣ်အံၤလီၤ. ဘၣ်ဆၣ်ဒီး ဟဲပာ်နစုလၢအလိၤတက့ၢ်, ဒီးကမူထီၣ်က့ၤဝဲလီၤ. ဒီးယ့ၣ်ၡူးဂဲၤဆၢထၢၣ်, ဒီးလဲၤပိာ်အခံ, အိၣ်ဒီးအပျဲၢ်အဘီၣ်လီၤ. ဒီးကွၢ်ကွၢ်, ပိာ်မုၣ်လၢအဆါသွံၣ်လီၤဝဲ 12 နံၣ်တဂၤ ဟဲလၢအချၢဃံ, ဒီးထိးဘၣ်အကူအသိးအနွံလီၤ. အဂ့ၢ်ဒ်အံၤ, စံးဝဲလၢအသးကံၢ်ပူၤ, မ့ၢ်ထဲယထိးဘၣ်အကူအသိးဒီး ယကဘျါက့ၤလီၤ. ဒီးယ့ၣ်ၡူးဃၣ်ဃီၤအသး, ဒီးထံၣ်အီၤ, ဒီးစံးဝဲဒၣ်, ဖိမုၣ်ဧၢ, ပာ်နသးခူတလ့ၤတက့ၢ်. နတၢ်နာ်န့ၣ် မၤဘျါက့ၤလံနၤလံ. ဒီးပိာ်မုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. ဒီးတုၤယ့ၣ်ၡူးလဲၤနုာ်လၢတၢ်အခိၣ်ဟံၣ်, ဒီးထံၣ်ပှၤပှီၢ်ဒၢ, ပှၤအူပံ, ဒီ ဒီးပှၤဂီၢ်မုၢ်ကလးအဲၣ်အဲၣ်, ဒီးစံးဝဲဒၣ်, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, ပိာ်မုၣ်ဖိသၣ်တသံဘၣ်, မ့ၢ်အမံသဘ့ၣ်ဝဲလီၤ. ဒီးအဝဲသ့ၣ်တဖၣ်နံၤဘၣ်ဖၣ်လဲအီၤလီၤ. ဒီးတုၤပှၤဂီၢ်မုၢ်ဘၣ်တၢ်ဟီထီၣ်ကွံာ်အီၤဒီး လဲၤနုာ်ဝဲ, ဒီးဟံးအစု, ဒီးပိာ်မုၣ်ဖိသၣ်န့ၣ်ဂဲၤဆၢထၢၣ်က့ၤဝဲလီၤ. ဒီးတၢ်မၤအသးန့ၣ် ဟူထီၣ်သါလီၤလၢကီၢ်န့ၣ်ဒီကီၢ်ညါလီၤ. ဒီးတုၤယ့ၣ်ၡူးဟးထီၣ်ကွံာ်ဖဲန့ၣ်ဒီး, ပှၤမဲာ်ဘျီၣ်ခံဂၤဟဲပိာ်ထီၣ်အခံ, ဒီးကိးပသူထီၣ်, ဒီးစံးဝဲဒၣ်, စီၤဒၤဝံးအဖိခွါဧၢ, သူၣ်ကညီၤသးကညီၤလၢ်ပှၤတက့ၢ်. စီၤဒၤဝံးအဖိခွါဧၢ, သူၣ်ကညီၤသးကညီၤလၢ်ပှၤတက့ၢ်. ဒီးတုၤအလဲၤနုာ်ဆူဟံၣ်ပူၤဒီး, ပှၤမဲာ်ဘျီၣ်တဖၣ်န့ၣ်ဟဲဆူအအိၣ်, ဒီးယ့ၣ်ၡူးစံးဘၣ်အီၤ, မ့ၢ်သုနာ်လၢယမၤတၢ်အံၤသ့စ့ၢ်ကီးဧါ. ဒီးအဝဲသ့ၣ်စံးဆၢအီၤ, ပနာ်လီၤကစၢ်ဧၢ. တုၤနုၤတစုထိးဘၣ်အဝဲသ့ၣ်အမဲာ်, ဒီးစံးဝဲဒၣ်, ဒ်သုနာ်တၢ်အသိးန့ၣ်, မ်တၢ်ကဲထီၣ်လၢသုဂီၢ်တက့ၢ်. ဒီးအမဲာ်ကပီၤထီၣ်က့ၤဝဲလီၤ. ဒီးယ့ၣ်ၡူးမၤလိာ်အီၤဆူၣ်ဆူၣ်ကလဲာ်, ဒီးစံးဝဲဒၣ်, ဒ်သိးပှၤသုတသ့ၣ်ညါနီတဂၤတဂ့ၤဒီး, ပလီၢ်သုသးတက့ၢ်. ဘၣ်ဆၣ်ဒီးအဝဲသ့ၣ်ဟးထီၣ်, ဒီးမၤဟူထီၣ်သါလီၤအမံၤလၢကီၢ်န့ၣ်ဒီကီၢ်ညါလီၤ. ဒီးဖဲအဝဲသ့ၣ်ဟးထီၣ်ကွံာ်ဒီး, ကွၢ်ကွၢ်, ပှၤဟဲစိာ်ပှၤတအုၣ်လၢတၢ်နါအိၣ်လၢအလိၤတဂၤဆူအအိၣ်လီၤ. ဒီးတုၤအဟီထီၣ်ကွံာ်တၢ်နါဒီး, ပှၤတအုၣ်ကတိၤထီၣ်တၢ်လီၤ. ဒီးပှၤဂီၢ်မုၢ်ကမၢကမၣ်ဝဲ, ဒီးစံးဝဲဒၣ်, ပှၤတထံၣ်ဘၣ်တၢ်ဒ်အံၤအသိး လၢအံၣ်စရ့လးအပူၤနီတခီၣ်ဘၣ်. မ့မ့ၢ်ပှၤဖၤရံၤၡဲသ့ၣ်တဖၣ်စံးဝဲဒၣ်, မ့ၢ်အဟီထီၣ်ကွံာ်တၢ်နါလၢတၢ်နါအခိၣ်လီၤ. ဒီးယ့ၣ်ၡူးဟးဝ့ၤဝီၤတၢ်လၢကိၣ်ခူကိၣ်ဝ့ၢ်, ဒီးကိၣ်ဒူကိၣ်သဝီ, ဒီးသိၣ်က့ၤသီက့ၤတၢ်လၢအဘူၣ်ဘျီၣ်ပူၤ, ဒီးစံၣ်တဲၤတဲလီၤဘီမုၢ်အတၢ်သးခုအကစီၣ်, ဒီးမၤဘျါက့ၤကယဲၢ်တၢ်ဆူးတၢ်ဆါ, ဒီးတၢ်အက့အကွဲၢ်ခဲလၢာ်လီၤ. ဒီးတုၤအထံၣ်ပှၤဂီၢ်မုၢ်တဖၣ်န့ၣ်ဒီး, အသးအိၣ်အီၤလီၤ. အဂ့ၢ်ဒ်အံၤ, တၢ်ဘှံးအဝဲသ့ၣ်အသး, ဒီးလီၤပြံလီၤပြါဝဲ, ဒ်သိတဖၣ်လၢတၢ်တအိၣ်ကွၢ်ဘၣ်အီၤအသိးန့ၣ်လီၤ. တုၤနုၤတစုစံးဘၣ်အပျဲၢ်အဘီၣ်, ကုၢ်ဘူၣ်အလီၢ်အိၣ်အါမး, မ့မ့ၢ်ပှၤမၤတၢ်ဖိတဖၣ်န့ၣ် အိၣ်စှၤဂၤလီၤ. မၤသးဒ်န့ၣ်ဒီး, ဃ့ကုၢ်တၢ်အလီၢ်အကစၢ်, ဒ်သိးအကမၢလီၤပှၤတၢ်မၢဖိဆူအကုၢ်တၢ်အလီၢ်န့ၣ်တက့ၢ်.